ဂီၤနံၤဟါလၢအဂ့ၤကိးဂၤလီၤနီၤ. အအံၤန့ၣ်တူၢ်လိာ်မုာ်ဘၣ်သုကိးဂၤလီၤနီၤ, လၢသုဟဲကနၣ်ဘၣ်တၢ်တဲပူသ့ၣ်တဖၣ်အံၤနီၤ. ဒီးတၢ်တဲပူတဘျီအံၤန့ၣ် အမ့ၢ်ဒီးဝဲဒၣ်ပှၤတဲအီၣ်ပှၤဂ့ၤဒီးလီၤနီၤ. နာ်က့သ့ၣ်အမ့ၢ်ဝဲဒၣ်လၢ ပှၤကိးဝဲဒၣ်တၢ်ဒဲးဘးနီၢ်ခိဒၣ်ဧါ, အတဲအီၣ်တဲအီၣ်ပှၤဂ့ၤန့ၣ် တုၤလၢအကလုၢ်လီၤထိၣ်ဒ့ၣ်ဖး တုၤလၢအကလုၢ်ထးခိၣ်ဘ့ၣ်ဝ့ၢ်တကပၤနီၤ. အတဲဝဲဒၣ်န့ၣ် မုၢ်ဂၤအိၣ်ဒၣ်တဂၤနီၤ. မုၢ်ဂၤတဂၤန့ၣ် အမ့ၢ်ဝဲဒၣ်ပှၤဝဲၢ်ကိလီၤ. ဒီးမုၢ်ဂၤတဂၤအံၤအပၢ်န့ၣ်နီၤ, အအံၤန့ၢ်ကမး, အအံၤန့ၢ်သံလီၤ. တၢ်မ့ၢ်တဘၣ်သးဘၣ်န့ၣ် အံၤန့ၢ်တပှၢ်ဒီး အမ့ၢ်ပှၤလၢအဒူအဟ့တဂၤအဃိန့ၣ်နီၤ, ပှၤဒီတဝီန့ၣ်ပျံၤဘၣ်အီၤလီၤနီၤ. တၢ်ရ့ဒိၣ်မ့ၢ်တအိၣ်ဘၣ်န့ၣ် ပှၤတအဲၣ်ဒိးတဲဃုာ်တၢ်လၢၤဘၣ်ပှၤတဂၤ. ဒီးဖဲန့ၣ်ဘျီန့ၣ် အဖိမုၣ်န့ၣ် မုၣ်ကနီၤထီၣ်နီၤ. မုၣ်ကနီၤဘျီ သးအိၣ်လီၤသးလၢပိာ်ခွါဖိသၣ်ခွါတဂၤနီၤ. သးအိၣ်လီၤသးလံနီၤ. ပှၤပိာ်ခွါန့ၣ် လဲၤဃ့န့ၢ်အဖိမုၣ်လံ အပၢ်တအဲၣ်ဒၣ်ဘၣ်န့ၣ်. တုၤဃီလီၤဒီး ပှၤလဲၤဃ့လံ အပၢ်မ့ၢ်တအဲၣ်အီၤဘျီဒီး လဲၤန့ၣ်ပှၤသးတလၢာ်လီၤသးဒီးနီၤ. ပှၤမၤအဂုၤအဂၤတဘၣ်ဘၣ်. အသု ပှၤမုၣ်ကနီၤဖိသၣ်ခွါခံဂၤန့ၣ်ဒီး စံၣ်ပီၢ်လီၤသးခံဝဲဒၣ်န့ၣ်, ကွဲးလီၤသးဒီးစံၣ်ပီၢ်ဝဲဒၣ်ပှၤခံန့ၣ်. တုၤမ့ၢ်စံၣ်န့ၢ်လီၤသးဘျီန့ၣ် ပှၤတဲအီၣ်ဝဲဂ့ၢ်အကျိၤအိၣ်ယသးနီၤ. တဲလၢပှၤခံဂၤန့ၣ် အဲၣ်လီၤသးမိၢ်တအဲၣ်ပၢ်တအဲၣ်ဘၣ် စံၣ်န့ၢ်လီၤသး ပှၤတဲအီၤလၢ အကဲဒ်သိးပှၤတဲအီၣ်ဂ့ၢ်မး အဝဲတၢ်တူၢ်ဘၣ်အိၣ်လီၤန့ၣ်နီၤ. ဆၢဘျီန့ၣ် မုၢ်ဂၤတဂၤန့ၣ်နီၤ, အဝဲကဲထီၣ်ပှၤကညီဒ်သိးယိၤကိးဝဲဒၣ် คนมีปมด้อย ဒ်သိး အကဲဒ်သိး เด็กมีปัญหา ကဲန့ၣ်မး, နီၢ်ကီၢ်ဒီးတမ့ၢ်တဖိသၣ်လၢၤဘၣ်မး. အကဲထီၣ်က့ၤပှၤကညီကဲန့ၣ်န့ၣ် အိၣ်လၢအတၢ်ကီတၢ်ခဲ, အကဲထီၣ်သးအတၢ်တူၢ်ဘၣ်အိၣ်မး, ဒီးဆိကမိၣ်ဒၣ် တၢ်တူၢ်ဘၣ်ဒ်သိးယတူၢ်ဘၣ်န့ၣ် ပှၤဂၤနာ်က့သ့ၣ်ကဘၣ်တူၢ်ဝဲစ့ၢ်လီၤအံၤန့ၣ်နီၤ. အဃိန့ၣ် စးထီၣ်ဖဲန့ၣ်ဘျီန့ၣ်နီၤ, အဝဲတဲအီၣ်ပှၤဂ့ၢ်ဆူၣ်တပှၢ်အံၤလီၤနီၤ. မ့ၢ်ဘၣ်ဃးလၢ ပှၤအဲၣ်ဘံၣ်အဲၣ်ဘၢလီၤသးနီၤ, အဘၣ်ဃးလၢတၢ်နၢဆှံနၢဆှံဒိၣ်လၢန့ၣ် အတဲဝဲဒၣ်မုာ်မး ဒ်သိးပှၤစံၣ်လီၤသးမတၤအံၤလဲၣ် အတဲဝဲမုာ်နီၤ. မ့ၢ်အပုၢ်ဝဲၢ်ဃၣ်ဃၢၤန့ၣ် အတၢ်တတဲစ့နီတဂၤဘၣ်နီၤ. အဝဲတဂၤလီၤတဲအီၣ်ပှၤဂ့ၢ်န့ၣ်, တဲတဲတဲဝဲဒၣ်န့ၣ်နီၤ. ဒီးအဖိဝၤဖိလံၤသ့ၣ်န့ၣ် တၢ်တဲအီၤက့, တဲဝဲတဲဝဲတၢ်ကဲန့ၣ်လဲၣ်တဂ့ၤတဲဒၣ်. အဝဲန့ၣ် အတဲဝဲဒၣ်ညီနုၢ်လံ အတတဲဘၣ်ဘၣ်နီၤ အိၣ်ဝဲတကဲဘၣ်နီၤ. တဲတဲဝဲတၢ်တနံၤန့ၣ်တဲဝဲ, အတၢ်ဟဲကဲထီၣ်သးအကလုၢ်န့ၣ် အတၢ်ဘံးသွၣ်, အတၢ်ဘံးသွၣ်မးဒ်သိးထိၣ်ဒ့ၣ်ဖးန့ၣ်လီၤတဲဒၣ်. အတဲပှၤကညီန့ၣ် ပှၤကနၣ်တၢ်မၤကျၢၤဘၣ်ဟီ, ပနၢ်တၢ်ကျၢၤဘၣ်န့ၣ် ပှၤမ့ၢ်ကနၣ်ထံထံ ပှၤကနၣ်ကျၢၤကဲကဲကဲနီၤ. ဘျီဘၣ်ဂၤန့ၣ် ကနၣ်ဝဲကျၢၤဒီးဖျးခိၣ်ဖျးနၢ်ဝဲဒၣ်ကဲန့ၣ်န့ၣ်, ဒီးအမၤဝဲဒၣ်ကဲန့ၣ်ဘျီန့ၣ်တဲဒၣ်, အကလုၢ်လီၤထိၣ်ဒ့ၣ်ဖးန့ၣ် အကစၢ်ဟးယါဝဲဒၣ်ကဲ, ပှၤတဲန့ၣ် ကသံၣ်လၢန့ၣ်အဂ့ၤန့ၣ် အဝဲလဲၤပှ့ၤန့ၣ်ဒၣ်, ကသံၣ်လၢအဂ့ၤလၢန့ၣ်ခါန့ၣ် ပှၤအီၣ်ဝဲဒၣ်န့ၣ် အကိညါထီၣ်အဝဲပှ့ၤဒီး အပှ့ၤအီၣ်ဝဲဒၣ်န့ၣ် နာ်က့သ့ၣ်အတၢ်တကိညါဘၣ်နီၤ. ဒီးပှၤတဲဒီးကသံၣ်လၢန့ၣ်ခါဝဲပဲဝဲဒၣ်န့ၣ် အကိညါမး အလဲၤပှ့ၤဒၣ်န့ၣ် အတၢ်တကိညါဘၣ်နီၤ, အဂ့ၤဂ့ၤဝဲဒၣ်န့ၣ် အတၢ်လၢက့တစှၤဘၣ်. ပစံးမ့ၢ်လၢတၢ်ဆါဒီး တမ့ၢ်တၢ်ဆါက့ဘၣ်တဲဒၣ်န့ၣ်, အစှၤဆိကမိၣ်ဒၣ်လၢတၢ်ဘၣ်မုာ်အီၣ်ဟီဧါ, တမ့ၢ်တၢ်ဘၣ်မုာ်ကျါထးဘၣ်တဲဒၣ် အကီၢ်ယူၢ်ဘ့ၣ်သွၣ်ဟါန့ၣ်, ဘျီ အကီၢ်ယူၢ်ဘိဆါ အတၢ်တဆါဘၣ်နီၤ, အတၢ်ဘ့ၣ်သွၣ်ကဲန့ၣ်န့ၣ်, အတဲလၢပှၤကညီန့ၣ် အတၢ်သီၣ်တဂ့ၤဘၣ်နီၤ. ဒီးအစှၤထီၣ်ဒီးဖဲန့ၣ်န့ၣ်တဲဒၣ်, အတၢ်ဟဲကဲထီၣ်ဒီးသးတခါဒီး, အမံမံတၢ်တနၤန့ၣ်ဒီး အဂဲၤထီၣ်လၢအခၣ်ဝ့ၢ်ဟီ, အခၣ်ဝ့ၢ်လီၤဒီး, တက့ၢ်မ့ၢ်ပှၤအိၣ်ခိးဒဲမဲာ်လၢ ကျဲတီၤဒီး ပှၤတဒဲမဲာ်နီတဂၤတဲ, က့ၢ်မ့ၢ်ဟးဒီးလီၤဃံလီၤဃိးခၣ်ဝ့ၢ်ဒီး တမ့ၢ်က့ဘၣ်. ဒီးအိၣ်အဝ့ၢ်ဒီးလၢန့ၣ် အဝ့ၢ်ညါကလဲၣ် ခါလၢတယါဝဲတဘၣ်ဘၣ်တဂၤန့ၣ်, ဒီးဂဲၤဂဲၤဒီးဝဲဒၣ်န့ၣ်တဲဒၣ်, တၢ်တဟါန့ၣ် အဝဲဖီအီၣ်တၢ်န့ၣ်, အဖီအီၣ်တၢ်န့ၣ် ပှၤကဲပှၤကညီလၢကၠီၤကျီၤက့ဘၣ်ဒီး ဖီအီၣ်တၢ်န့ၣ် တလီၤတံၢ်လီၤမံက့ဘၣ်န့ၣ်, အဝဲဖီအီၣ်တ့ၢ်အီၣ်တၢ်တဂၤဘျီဒီး အတမၤပ့ၢ်ဘၣ်မ့ၣ်အူမုၢ်နီၢ်ဘၣ်, ဒီးတမံၤန့ၣ် အဟံၣ်န့ၣ် အဝဲတ့လီၤဆီဝဲဒၣ်ဖၣ်ကပူၤနီၤ, အတ့လီၤဆီဝဲဖၣ်ကပူၤလီၤဒီး မ့ၢ်အဝၤန့ၣ်မ့ၢ်ပှၤလီၤတံၢ်လီၤမး အကစၢ်န့ၣ်တလီၤတံၢ်ဘၣ်န့ၣ်လီၤ. ဒီးတၢ်နၤန့ၣ်အမံမံမံ လၢမုၢ်နၤယီၢ်န့ၣ်နီၤ, အနၢ်ဟူလၢပှၤအိၣ်လၢအဟံၣ်ကပၤန့ၣ် အတၢ်ကိးပသူသီၣ်, တဲဝဲနဖၣ်ကပူၤအူဧါ နဖၣ်ကပူၤအူထီၣ်တဲဝဲဒၣ်န့ၣ်, ဘျီဝဲကစၢ်စံၣ်လီၤဘျီဒီး ဂဲၤထၢၣ်ကွၢ်ဝဲ အဝဲဒၣ်ဖၣ်ကပူၤလီၢ်လီၢ်န့ၣ်, တၢ်တမ့ၢ်လၢအတ့ဘိး ဘုး အဝဲဖျၢၣ်ဃီလၢဟံၣ်ဘၣ်ကဲန့ၣ် အအူအီၣ်ဘျီ အအူအီၣ်လီၤဆီအံၤလၢနၤန့ၣ် အူဝဲဖၣ်ကပူၤဆူန့ၣ်, အကစၢ်န့ၣ်နီၤ ကိးပသူလဲၤလိာ်ပှၤနၢ်ဟူနီတဂၤဘၣ်. ဒီးတမံၤန့ၣ် အဝဲတၢ်ဂ့ၢ်လၢအဂ့ၤလၢအဂီၢ်န့ၣ် ဟဲကဲထီၣ်သးတမံၤနီၤ. ပှၤလဲၤပြဲးဝဲပြဲးဝဲတချုးလၢၤ တဲဒၣ်ဖၣ်ကပူၤဆူန့ၣ်, လီၤဖၣ်ကပူၤဆူန့ၣ် အူထီၣ်ဝဲခဲလၢာ်န့ၣ်နီၤ. နာ်က့သ့ၣ်တၢ်ဂ့ၢ်န့ၣ် ဟဲကဲထီၣ်သးတမံၤလၢအခါဝံၤန့ၣ် အတၢ်လီၤမၢ်နီၤ. အခါဝံၤန့ၣ် အတၢ်လီၤမၢ်လိာ် ဖဲအဝဲဖၣ်ကပူၤဆူန့ၣ် တၢ်အူအီၣ်ဝံၤလီၤန့ၣ် အကစၢ်န့ၣ်နီၤ ဖဲအဖၣ်ကပူၤအူအီၣ်ဃာ်န့ၣ် အကစၢ်န့ၣ်ကိးပသူညါလဲၤလိၤ နဲၣ်စုနဲၣ်ခီၣ် ပူၤဆံးပူၤဆဲးလဲၤလိၤလီၤနီၤ. အပျံၤတၢ်ကဲဒၣ်နီၤ အသးတကဲတၢ်နီၤ. ပှၤတနၢ်ဟူအကလုၢ်နီတဂၤဘၣ်နီၤ. အကလုၢ်ဖျၢၣ်န့ၣ် အတၢ်ဘံၣ်သွါလီၤ အတၢ်သီၣ်တဖျိးဝဲဒၣ်. ဘျီပှၤထံၣ်ဒၣ်လၢအဆၢထၢၣ် အဆၢထၢၣ်အကစၢ်န့ၣ် ဖူနဲၣ်စု ကိးပသူဒိးနဲၣ်တၢ်လဲၤလိၤ အီၣ်ခိၣ်အီခါလဲၤလိၤ ယပှၤထံၣ်ယဲန့ၣ်လီၤန့ၣ်. အကစၢ်မ့ၢ်တကျၢၤနီတမံၤဘၣ် အနီၢ်လီၤက့ၤသး ယထးခိၣ်ဘ့ၣ်ဝ့ၢ်လီၤမၢ်လံမုာ်နီၤ. ဖဲတဂၤဒ်ဟးယၤဝဲလိၤယၤမၢ်တဘၣ်ဘၣ်နီၤ. မ့ၢ်လၢအဝဲဖုးအပျံၤမ့ၣ်အူဆူဘျီ အတၢ်ဆါဘျါ တၢ်ဆါဘျါနာ်က့သ့ၣ် အကလုၢ်ဘံၣ်လီၤမၢ်ဒံးဘၣ်နီၤ. ဘျီအိၣ်န့ၣ် အဖိမုၣ်န့ၣ် တဲဝဲအတၢ်နီၢ်ဒိၣ်လီၤ အတၢ်အဲၣ်ဝၤ, အတၢ်အဲၣ်ဝၤလီၤဒီး အတၢ်လဲၤအိၣ်လၢတဝီလၢအဂၤဖျၢၣ်က့ၤတၢ်, တၢ်အမါန့ၣ် အတၢ်အကဲဝဲဖိ အမိၢ်အပၢ်ဖိအိၣ်တဂၤဖဲအမါလီၤမး, အဖိမုၣ်ဒီးဘၣ်လဲၤအိၣ်ဒၣ်လၢအမါန့ၣ်, အိၣ်လီၤဒီး အမ့ၢ်လဲၤဟးအိၣ်ကိးအဒိၣ်ဒီး အတဲလၢအဒိၣ် အဒိၣ်နၢ်တၢ်တကျၢၤ ကနၣ်တၢ်ကျၢၤလီၤဒီး အဒိၣ်ဒီးကးဝဲဒၣ်က့ၤနီၤ. ကးဝဲဒၣ်ဘျီဒီး သံကွၢ်သံဒိးဒီဒိၣ်ယဲန့ၣ်န့ၣ်ဘျီ, မ့မ့ၢ်လၢဒဲမုၢ်ဂၤဂၤန့ၣ် အဒ့မုၣ်န့ၣ် အတၢ်တဲပျးန့ၢ်ဝဲဒၣ်အဒိၣ်အန့ၣ်ဒီး တဲဒၣ်သးနီၤန့ၣ် နီၢ်နီၢ်န့ၣ် သးတအဲၣ်ဒိးတဲက့ၤဘၣ်တဲဒၣ်, မ့ၢ်တၢ်ဂ့ၤဘၣ်မးတဲဒၣ်. နာ်က့သ့ၣ် တမ့ၢ်လၢတၢ်ဘံၣ်တၢ်ဘၢနီတမံၤက့ၤဘၣ်တဲဒၣ် ပှၤတဝီဖိဒီးသ့ၣ်ညါကိးဂၤလီၤမး, သးနီၤန့ၣ် အတဲအီၤပှၤဂ့ၢ်ဆူၣ်တဲဝဲ, အတဲအီၤဂ့ၢ်ဆူၣ်ဃိန့ၣ်တဲဒၣ်န့ၣ်, အအိၣ်န့ၣ် အကလုၢ်ဘံၣ်သွါဒ်သိးထိၣ်ဒ့ၣ်န့ၣ်, ယလီၤန့ၣ် တခါဝ့ၢ်ဝဲ ခါန့ၣ်န့ၣ် အတၢ်ဘျါလံလၢအကလုၢ်ဘံၣ်သွါလီၤန့ၣ် အတၢ်လီၤမၢ်ဒံးဘၣ်န့ၣ်တဲဝဲ. ဘျီမ့ၢ်လၢအဒိၣ်ဖုဂၤတဲဒၣ် တၢ်သ့ၣ်ညါသရၣ်အိၣ်တဂၤတဲဝဲ အတၢ်ယါတၢ်ဆါသ့သရၣ်န့ၣ်တဲဝဲ. ဘျီ အဝဲ ဖဲတခါန့ၣ် အဝဲမၢဒၣ် အဒိၣ်မုၣ်ပှၢ်န့ၣ်နီၤ, လဲၤသရၣ်အိၣ်န့ၣ်, ဘျီသရၣ်ကးအီၤန့ၣ် အတၢ်ဆူးတၢ်ဆါ, တဲဝဲအတၢ်ဆါနီတလိၣ်ဘၣ် တၢ်ဘၣ်မုာ်ကျၢ်ထးအီၤနီတမံၤဘၣ်. ဘျီသရၣ်တဲဝဲဒၣ်မး နတဲလီၤပျးဝဲနဂ့ၢ်နကျိၤထံၣ်တဲဝဲ, မ့ၢ်လၢဘ့ၣ်ကုတၢ်ဆါမ့တမ့ၢ်ဘၣ်ဒီး ဘၣ်သ့ၣ်မ့ၢ်လၢ ပမၤဘၣ်တၢ်ဒဲးဘူးတၢ်ဒဲးဘးတၢ်ဆူးတၢ်ဆါ အဝဲပမၤတၢ်ဒဲးဘးအဃိန့ၣ် ဘၣ်တူၢ်က့ၤကဲန့ၣ်ဧါ ကးဝဲဒၣ်. ဘျီဝဲတဲလီၤန့ၣ် အတဲအီၤဒီးတတဲလီၤကစၢ်ဂ့ၢ်ဘၣ်နီၤ, လၢဟးတဲအီၤဂ့ၢ်ဆူၣ်န့ၣ် တတဲဒၣ်ဘၣ်. ဘျီသရၣ်တဲဝဲ အီၤ နတၢ်ဒုး တမ့ၢ်လၢနတၢ်ဒဲးဘူး တၢ်ဒဲးဘးနီၢ်ခိတၢ်ဆါတမ့ၢ်မးတဲဝဲဒၣ်, ဘၣ်ဒီး လၢမုၢ်ကီၢ်ဃၢ်နမၤဘၣ်တၢ်ဒဲးဘးတၢ်ဟဲအီၣ်က့ၤနၤလၢ တၢ်ဃၣ်ညါအံၤဟီဧါ အတၢ်တဲ တုၤလၢအက့ၤဘျီဒီး အဝဲတဲ ဒ့မုၣ်န့ၣ် တၢ်လဲၤတဲဘၣ်သရၣ်မး တဲဒၣ်မ့ၢ်ဘၣ် သးနီၤန့ၣ် အတဲပျးဝဲတၢ်ဂ့ၢ်တၢ်ကျိၤတလၢာ်ဘၣ်နီၤ. တုၤခံဘျီဒီး ပှၤမၢလဲၤယါဒီးတဘျီ, ပှၤမၢလဲၤယါတဘျီလီၤဒီး အဝဲလဲၤတဲပျးလီၤတၢ်ဆါ အဝဲအခီၣ်ထံးခီၣ်ဘိခဲလၢာ်န့ၣ်နီၤ. တဲဒၣ်သးမ့ၢ်ဝဲဒၣ်ပှၤတဲအီၤပှၤဂ့ၢ်ဆူၣ်ဒၣ်ယဲန့ၣ်န့ၣ် ဘျီသရၣ်တဲဒၣ် ဘၣ်နီတမံၤဘၣ်တဲဝဲ, အအံၤန့ၣ်ယကယါနၤနီၤ နအဲၣ်ဒိးဘျါ, အဲၣ်ဒိးဘျါတဲဝဲဒၣ်, နမ့ၢ်အဲၣ်ဒိးဘျါန့ၣ် သးကမၢလၢ နဒုၣ်တၢ်တဲဝဲ. ဘျီ ဒုၣ်တဒုၣ်ယၤတဲဝဲ သးအဲၣ်ဒိးဘျါလံအံၤန့ၣ် သးတဲတၢ်န့ၣ်တဲဝဲ, တၢ်အတိၢ်အယၤက့ဘၣ် သးမ့ၢ်တဲဝဲညီန့ၣ် သးလီၤဘှံးမ့ၢ်ဧါ, သးတဲမးလၢဂံၢ်လၢဘါန့ၣ် ပှၤကနၣ်သးတၢ်ကျၢၤဘၣ်န့ၣ်. သရၣ်တဲအီၤမၤကဲအံၤ နကဘၣ်အၢၣ်လီၤသး ကဘၣ်ဆိၣ်လီၤသးမး. ဘျီသရၣ်မၤန့ၢ်ဝဲထံဆိၣ်တခွးနီၤ, ထံအၢၣ်လီၤသးန့ၣ်မး. သရၣ်တဲအီၤအံၤန့ၣ် စးအီၣ်မုၢ်တနံၤညါအံၤန့ၣ်နီၤ, တၢ်ဒုးလၢအဂုၤအဂၤန့ၣ် ယတတဲနၤဘၣ်တဲဝဲ. စးအီၣ်မုၢ်တနံၤညါန့ၣ် တဘၣ်တဲအီၤပှၤဂ့ၢ်ပှၤကျိၤလၢၤဘၣ်, တဲက့ၤတၢ်လၢအဂ့ၤတဲဒၣ်နီၤ. ဒီးနမ့ၢ်တဲပှၤဂ့ၢ်ပှၤကျိၤဒီး တၢ်ဆါမ့ၢ်က့ၤအိၣ်ဒၣ်ဒ်သိးလီၢ်ဒီး သးမၤစၢၤနၤတဘၣ်လၢၤက့ဘၣ် သရၣ်တဲအီၤ. တဲဒၣ်သးကဒုၣ်တၢ်ဝဲနီၤ, သးဘၣ်သးဟ့ၣ်အဘျါလံနီၤ. ဒီးတမံၤန့ၣ် ဒ်သိးနတၢ်ဘူၣ်ကအါန့ၣ်တဲဝဲ, ဒ်သိးဆၣ်ဖိကီၢ်ဖိလၢအဒိၣ်အထီန့ၣ်နီၤ, တၢ်ခီၣ်လွံၢ်ခီလၢအဒိၣ်အထီဘၣ်လိၣ်အီၣ်ဘၣ်တဲဒၣ်နီၤ. ဒ်သိးကနံၣ်တၢ်ဘူၣ်တၢ်ဘါအဂီၢ်အဝဲတဲယဲန့ၣ်. ဘျီအဝဲဘၣ်သးဘျါဒီး ဘၣ်သးဘျါလီၤ အီၣ်လီၤဝဲထံလိၣ်န့ၣ်ဘျီဒီး တူၢ်ဖးသၣ်ကမဲဆိၣ်လီၤထုလီၤဝဲသးဘျီဒီး က့ၤအိၣ်လၢဟံၣ်န့ၣ် က့ၤအိၣ်လၢဟံၣ်န့ၣ်နီၤ, ဒုၣ်တၢ်တဂၤန့ၣ် အမ့ၢ်နၢ်ဟူဒၣ်ပှၤဂ့ၢ်ပှၤကျိၤန့ၣ်နီၤ, အဝဲကိးဒၣ်ကဲန့ၣ်လီၤ, ဘၣ်သးတဲတကဲလၢၤဘၣ်. နာ်က့သ့ၣ် အတတဲဘၣ်ဘၣ်နီၤ, တၢ်မ့ၢ်တဲဝဲသးအုးလၢကီၢ်ပူၤဆါ ကလုၢ်ဘ့ၣ်သွၣ်တလီၤမၢ်ဘၣ်. ဘျီကိးကိးကိးဒုၣ်ဒုၣ်ဒၣ်ကဲန့ၣ်န့ၣ် အကလုၢ်န့ၣ် အတၢ်ဘ့ၣ်သွၣ်န့ၣ် တၢ်ကိၢ်ညါမး, ပှၤကနၣ်တၢ်ကျၢၤထီၣ်လံ. ဘျီကိးကိးဝဲဒၣ်န့ၣ် တကဲတကိးန့ၣ် ဒုၣ်ဝဲဒၣ်တကဲတကိးန့ၣ် အတၢ်န့ၣ် အတၢ်ဟဲဖျိးအီၣ်လိၤတဘျီ အတဲအီၤပှၤဂ့ၢ်, တဲအီၤပှၤတဂၤဒီးန့ၣ်တဲဝဲ အဝဲအဖိမုၣ်န့ၣ် အတၢ်မုၣ်ကနီၤ, ပှၤပိာ်ခွါန့ၣ် အတၢ်လဲၤဂဲၤလီၤပှၤဖိမုၣ်န့ၣ်, အဂဲၤညါန့ၣ် အတၢ်နံၣ်တခီနံၣ်ဖဲန့ၣ်လီၤ ပှၤမိၢ်ပှၤပၢ်ကျၢၤဘၣ်. လၢတၢ်နံၣ်န့ၣ်ဟီဒီး ပှၤမိၢ်ပှၤပၢ်ထံၣ်ဆွဲခံ အတၢ်ဟဲထီၣ်လၢတၢ်ဒူၣ်ကပၤန့ၣ် အတၢ်ဟဲထီၣ်မံပှၤဖိမုၣ်န့ၣ်. မ့ၢ်ဘျီန့ၣ် မုၢ်ဂၤတဂၤန့ၣ် အိၣ်ဝဲတကဲလၢၤဘၣ်န့ၣ် အဝဲတဲထီၣ်ညီဝဲဒၣ်န့ၣ်နီၤ. တဲတဘျီ ကွၢ် တဲတၢ်သီဒံးမုၢ် တဘၣ်နီတမံၤမုၢ် တဲနာ်က့သ့ၣ် အဝဲတဲအီၤလၢခံတဘျီ, တဲအီၤခံဘျီ, တၢ်အဘျီဘျီအဝဲတဲမုၢ်ဖးထီဒ် အတၢ်အကလုၢ်ဘ့ၣ်သွၣ်ဒီးတဘျီဒ် အဝဲပှၤယၤဝဲတအိၣ်လၢၤ သရၣ်တဲ မၤစၢၤနၤဘၣ်လၢၤဘၣ် ဘျီညါဒ် တၢ်ပတဲနၤလံဒီး ဘၣ်လိၣ်တဲအီၤပှၤဂ့ၢ်လၢၤဘၣ် နတဲအီၤဒံးဘျီဒီး အဝဲတၢ်ဆါလၢ နယၤ ပယၤန့ၣ်နၤလိၣ်ဒီး အဝဲက့ၤဘၣ်ဒၣ်ဘျီဒီး ပမၤဘၣ်လၢၤဘၣ်တဲဒၣ်. ဒီးတၢ်တဲဖျၢၣ်န့ၣ် အကတၢၢ်ဝဲဒၣ်ဖဲန့ၣ်လီၤနီၤ. အဃိန့ၣ် တဲဒၣ်လၢပှၤဂ့ၢ်ပှၤကျိၤဒီး တမ့ၢ်တကြၢးဘၣ်မး တကြၢးလၢဟးတဲအီၤပှၤဂ့ၢ်ပှၤကျိၤက့မးနီၤ. ဒ်သိးဝဲဒၣ်သ့ၣ်ပဂ့ၢ်ပကျိၤသ့ၣ် ပှၤတဲလၢတမုာ်တယုၢ်ဘၣ်ဒီး ပကစၢ်ကနၣ်တမုာ်က့ဘၣ်. ဒီးပမ့ၢ်တဲပှၤဂ့ၢ်ပှၤကျိၤလၢတမုာ်တယုၢ်ဘၣ်ဒီး ပှၤကစၢ်ကနၣ်တမုာ်က့ဘၣ်နီၤ. အဃိန့ၣ် အဝဲဟဲကဲထီၣ်က့ၤသးလၢတၢ်ဒဲးတိၢ်တၢ်ဒဲးဘးမး တၢ်ဘျုးလီၤ.